အဝဲဘၣ်ဃးလၢ ဒုၣ်ဒါတၢ်အိၣ်သးတကပၤန့ၣ် လၢပဝဲဒၣ်ဘျ့ဒဝဲၢ်ဟီၣ်ကဝီၤတကပၤအံၤန့ၣ် ဒုၣ်ဒါန့ၣ် အခဲအံၤန့ၣ် ကဒီးဖဲလါထီၣ် 1 သီဒီးခဲအံၤန့ၣ် ဖဲဒၣ် 6 လါဘဲထီၣ် 1 သီ ဒီး တုၤခဲခဲအံၤန့ၣ် အဝဲသ့ၣ်ဒုၣ်ဒါန့ၣ် အတၢ်ဟူးတၢ်ဂဲၤအိၣ်ဝဲဒၣ်လၢ အတၢ်ကဆှၢဝဲဒၣ်ကဘီယူၤသိ ဒီး ကဆှၢဝဲဒၣ် diesel ဒီး ဘၣ်ဃးလၢဓာတ်ဆီမး, အဃိန့ၣ် အဝဲသ့ၣ်အတၢ်ရဲၣ်တၢ်ကျဲၤန့ၣ် အိၣ်ဝဲဒ်လဲၣ်န့ၣ် အခဲခဲအံၤ ကဒီးလၢဒၣ်ကီၢ်ရ့ၣ် မဲာ်သမံၤခံ တုၤလီၤဆူဒိၣ်ဝဲၢ်န့ၣ် ဒုၣ်ဒါန့ၣ်အိၣ်ဒၣ်တၢ်ရဲၣ်တၢ်ကျဲၤလၢကဆှၢဝဲဒၣ်ကဘီယူၤသိလီၤ. အဃိန့ၣ်ဒီး ဒုၣ်ဒါန့ၣ် ပသ့ၣ်ညါလၢအဝဲသ့ၣ်ကဆှၢကဘီယူၤသိလံန့ၣ် ဘၣ်မနုၤလဲၣ် ဒုၣ်ဒါခဲခဲအံၤန့ၣ် အဝဲသ့ၣ်အတၢ်ဂံၢ်စၢ်ဘါစၢ်အိၣ်ဝဲဒၣ် အါမံၤအါမျိုး ပသ့ၣ်ညါလံ. သးသနာ်က့န့ၣ် အဝဲသ့ၣ်န့ၣ် သ့ၣ်ညါဝဲလီၤ လၢပတဟ့ၣ်တၢ်ခွဲးတၢ်ယာ်ဘၣ် ပကမၤအီၤကသ့ၣ် ရှင်းရှင်းလင်းလင်း ပြတ်ပြတ်သားသား န့ၣ် အဃိန့ၣ် အဝဲသ့ၣ်ဃုဝဲဒၣ်ကျဲအါဘိလၢ အကဘီယူၤသိ ဒီးအတၢ်သူတၢ်ဆဲသ့ၣ်တဖၣ်ညါန့ၣ် ကဖျိဝဲဒၣ်ဆူအဝဲသ့ၣ်အတၢ်လီၢ်ဂ့ၤဂ့ၤဘၣ်ဘၣ်အဃိန့ၣ် ခဲအံၤန့ၣ်ဒုၣ်ဒါန့ၣ် အကဘီယူၤသိန့ၣ် ဖဲဒၣ်ပူၤကွံာ် 2 သီ အတီၢ်ပူၤအံၤန့ၣ် အသိန့ၣ်တုၤလီၤဝဲဒၣ် ခဲခဲအံၤန့ၣ် တုၤလီၤဝဲဒၣ်ဖဲဝ့ၢ်မတါလံ. တုၤလီၤဖဲဝ့ၢ်မတါဒီး ကလီၤက့ၤဝဲဒၣ်ဆူဒိၣ်ဝဲၢ်န့ၣ် တၢ်ကီတၢ်ခဲအိၣ်လၢအဂီၢ်ကသ့ၣ်ဖးအါညါ. အဃိသတးဒီး ဒုၣ်ဒါန့ၣ် လၢပဝဲဒၣ်ပဖီခိၣ်အံၤန့ၣ် အတၢ်ကူၣ်ထီၣ်ဖးလီၤန့ၣ် တလီၤပံာ်ဝဲဒၣ်နီတဘျီဘၣ်. ထီဘိန့ၣ် အဝဲသ့ၣ်ကူၣ်ထီၣ်ဖးလီၤဝဲလီၤ. ဒီးအဝဲသ့ၣ်န့ၣ် ဒွးဝဲလံ တုၤလၢအကဘီယူၤသိမ့ၢ်တုၤလီၤဖဲဒိၣ်ဝဲၢ်န့ၣ် ပဝဲဒၣ် တၢ်လီၢ်တၢ်ကျဲဆူတၢ်ဖီခိၣ်တကပၤ ဆူသုးက့ 6 မ့ၢ်ဂ့ၤ ဆူသုးက့ 3 မ့ၢ်ဂ့ၤ သုးက့ 5 မ့ၢ်ဂ့ၤတကပၤန့ၣ် အဝဲသ့ၣ်အိၣ်ဒၣ်တၢ်ပညိၣ် လၢကနံၣ်ကဘီယူၤသိဒီး ကလဲၤခးလီၤဝဲဒၣ် တၢ်လီၢ်တၢ်ကျဲဆူန့ၣ်လီၤ. အဝဲန့ၣ်အမ့ၢ်တၢ်လီၤတံၢ်လီၤ. အဃိဒီး ခံဘီတဘီန့ၣ် ဒုၣ်ဒါန့ၣ် ဒွးဝဲဒၣ်လၢ ကဘီယူၤသိတဘျီဝံၤအံၤ ကၠီၤဝဲသ့ၣ်အတၢ်ရဲၣ်တၢ်ကျဲၤ မ့ၢ်ကဲထီၣ်လံန့ၣ် တုၤလၢလဲၤမၤတၢ်လၢတၢ်ဖီခိၣ်ဝံၤဒီး ကတရဲၣ်လီၤက့ၤအခိၣ်ဆူပဝဲဒၣ်ဘျ့ဒိၣ်ဝဲၢ်လီၤ. အဃိန့ၣ်ဒီး တဲဝဲဒၣ်ပသ့ၣ်ညါဆိအဝဲသ့ၣ်အတၢ်ရဲၣ်တၢ်ကျဲၤလံအဃိန့ၣ် အဝဲသ့ၣ်ခဲခဲအံၤန့ၣ် ဒ်သိးဒီးအိၣ်ကတဲာ်ကတီၤအသးလၢကမၤပှၤန့ၣ် ပဝဲသနာ်က့န့ၣ် ပတဲကရှဲရှဲပျီပျီ အိၣ်တၢ်အိၣ်ကတဲာ်ကတီၤသးအိၣ်လီၤ. ဒုၣ်ဒါမၤပှၤဒုး ပဘၣ်မၤဒုၣ်ဒါလီၤ. အဃိန့ၣ်ဒီး ခဲအံၤန့ၣ် ခံဘီတဘီန့ၣ် အိၣ်ဒံးဝဲဒၣ်လၢဒုၣ်ဒါန့ၣ် ကးထီၣ်ဖဲဒၣ် ဝ့ၢ်မတါ ဒီးထီၣ်တုၤဝဲဒၣ်လၢ ကမူသွ့ ကမူသွ့အခံ အဝဲသ့ၣ်န့ၣ် အိၣ်ဒၣ်တၢ်ရဲၣ်တၢ်ကျဲၤလၢကတ့ကျဲ ကတ့ကျဲဒီး ကတ့ဝဲဒၣ်တုၤလၢကီၢ်ဆၢဒီး ကဟဲကတ့လီၤက့ၤဝဲဒၣ်ကီၢ်ဆၢ ဟဲက့ၤလီၤဝဲဒၣ်တုၤကဒီးဆူကီၢ်ရ့ၣ်အံၤန့ၣ် ကတ့ဝဲလၢကီၢ်ဆၢ ကတ့က့ၤဝဲဒၣ်ကျဲလီၢ်လံၤ ကျဲလီၢ်လံၤလၢညါခါလၢဒၣ် လၢ ဘိၣ်ဒံစၢ်အကျဲလီၢ်လံၤန့ၣ် အဝဲသ့ၣ်ကဟဲက့ၤပိာ်ဝဲဒၣ်ကီၢ်ဆၢန့ၣ် ပယီၤန့ၣ် အိၣ်ဒၣ်တၢ်ရဲၣ်တၢ်ကျဲၤယဲန့ၣ် ဒုၣ်ဒါသုးမီၤစိရိၤန့ၣ် အိၣ်ဒၣ်တၢ်ရဲၣ်တၢ်ကျဲၤယဲန့ၣ် ဒီး တုၤလၢကျဲဖျိလံန့ၣ် အဝဲသ့ၣ်န့ၣ် ကျဲတုၤလၢဂ့ၤဒီးန့ၣ် ဒုၣ်ဒါန့ၣ် အတၢ်အီၣ်တၢ်အီန့ၣ် ကျဲတုၤဖဲန့ၣ် အဝဲသ့ၣ်ကတုၤဖဲန့ၣ်လီၤ. ဒီးဒုၣ်ဒါန့ၣ်ကအါထီၣ်ဝဲဒၣ်ကွ့ၢ်ကွ့ၢ်လီၤ. အဃိန့ၣ် အခဲကနံၣ်အံၤန့ၣ် လၢပဝဲဒၣ် KNDO သုးရ့ၣ်လီၤဆီဒ်န့ၣ် ပပာ်လီၤသးကျါတုၤလီၤ လၢပတဟ့ၣ်တၢ်ခွဲးတၢ်ယာ်ဘၣ်. ပဒွးလၢအဝဲသ့ၣ်တ့ကျဲ လၢအတၢ်ပညိၣ်မ့ၢ်လၢပှဲၤန့ၣ် အဝဲသ့ၣ်နာ်က့န့ၣ် ကဘၣ်ယ့ၤလီၤဝဲဒၣ် အနီၢ်ခိအနီၢ်ကစၢ်လီၤ. အဃိန့ၣ် ပဝဲပပာ်ပသးကျါတုၤလီၤ. ဘၣ်မနုၤလဲၣ်န့ၣ် အဝဲသ့ၣ်အတၢ်တ့ကျဲအိၣ်ဒၣ်အတၢ်တီၢ် ကျဲမ့ၢ်ဂ့ၤဒီးန့ၣ် အဝဲသ့ၣ်ကမၤတဘှံးပှၤလီၤ. သနာ်က့န့ၣ် ပဝဲန့ၣ် ပပာ်လီၤသးကျါတုၤလၢပတဟ့ၣ်တၢ်ခွဲးတၢ်ယာ်ဘၣ်. ဒ်သိးဒီး ပခိၣ်ပနၢ်ဟ့ၣ်ဆူနဲၣ်ကျဲပှၤန့ၣ် ပကမၤဒ်သိးပခိၣ်ပနၢ်ဟ့ၣ်ဆူနဲၣ်ကျဲပှၤလီၤ. အဃိဒီး ဒုၣ်ဒါအတၢ်အိၣ်သးန့ၣ် ခဲကဲန့ၣ် အိၣ်ဒၣ်လၢ ဟဲလီၤခးကျိဖးဒိၣ် ဒုၣ်ဒါတခးအီၤဘၣ်ဆၣ်သနာ်က့ တထံၣ်ဝဲ ဒုၣ်ဒါအဒုၣ်အဒါဘၣ်ဆၣ်သနာ်က့န့ၣ် ဟးကွံာ်ဝဲဒၣ်ကျိဖးဒိၣ် ယါမံယါယၤ ဟးကွံာ်လီၤကျိဖးဒိၣ်လၢဒူပူၤသဝီပူၤ ဖဲဒၣ်ပူၤကွံာ်တအါသီဒံးဘၣ်အကတီၢ်အံၤန့ၣ် ခီဖျိသးလၢအဝဲသ့ၣ်ဟဲလီၤဒီးကွံာ်ကျိဖးဒိၣ်အဃိန့ၣ် ပဒူဖိသဝီဖိဖဲဝၣ်ကျါလီၤအီၣ်ကဆီဝါအမိၢ်န့ၣ် ဘၣ်ဃ့ၢ်ထီၣ်ဝဲဒၣ် ဟဲထီၣ်ဃ့ၢ်ဝဲဒၣ်လၢထံဆၢကီၢ်ဆၢ ကဲထီၣ်ဝဲဒၣ်ပှၤဘၣ်ကီဘၣ်ခဲအိၣ်စ့ၢ်ကီးလီၤ. ဒီးအခဲကဲအံၤန့ၣ် ဒုၣ်ဒါတဖုလၢ ဟဲလီၤကွံာ်ကျိဖးဒိၣ်န့ၣ် က့ၤထီၣ်ကဒါဝဲလံ, က့ၤထီၣ်ကဒါဝဲဆူဒိၣ်ဝဲၢ်, အဝဲန့ၣ် တယံာ်တမီၢ်အဝဲန့ၣ် တၢ်ကစီၣ်ဟဲလၢ အဝဲသ့ၣ်န့ၣ် မ့ၢ်ဟဲလီၤဒီးတဒူၣ်န့ၣ် ဘၣ်သ့ၣ်သ့ၣ်န့ၣ် ကနၤန့ၣ်ဒ် ဒုၣ်ဒါအဒူၣ်လၢဟဲလီၤဖဲမါထါကၢၣ်န့ၣ်ဒ်အဃိန့ၣ်ဒီး အဃိန့ၣ် ပဟ့ၣ်ပလီၢ်ဘၣ် ပဒူဖိသဝီဖိထီဘိလီၤ. အိၣ်ဒီးတၢ်ပလီၢ်သူၣ်ပလီၢ်သး တၢ်လၢဒုၣ်ဒါသုးမီၤစိရိၤအံၤန့ၣ် ပ နာ်အီၤတသ့ဘၣ်, တဲဝဲတမျိုးဒီးမၤဝဲတမျိုးလီၤ. အဃိန့ၣ် ထီဘိန့ၣ် ပဟ့ၣ်ပလီၢ်အဝဲသ့ၣ်လီၤ. မ့မ့ၢ်လၢဒုၣ်ဒါအတၢ်အိၣ်သးန့ၣ် ခဲခဲအံၤန့ၣ် လၢကလီၤတိၢ်လီၤဆီ လၢပကတဲလဲၣ်လၢကီၢ်ကီၢ်သ့န့ၣ်တအိၣ်ဘၣ်. အိၣ်ဒၣ်ဒ်သိးဒီး ပပာ်ဖျါထီၣ်ဝဲဒၣ် တၢ်အိၣ်သးခဲခဲအံၤလၢဝီၤရနၣ်ရံၣ်န့ၣ် ကဲကဲန့ၣ်လီၤမး. အဃိန့ၣ်ဒီး ဆၢကတီၢ်မုၢ်မဆါခဲခဲနံၣ်န့ၣ် ပထံၣ်ဘၣ်ပဝဲကိးမုၢ်နံၤဒဲး ပတူၢ်ဘၣ်ခီၣ်ဘၣ် ပလဲၤခီဖျိဘၣ် ကိးနံၤဒဲးပသ့ၣ်ညါလီၤ. အဃိန့ၣ် ပလိၣ်က့ၤပဝဲဒၣ်လၢပှၤကညီအံၤ အဒိၣ်ကတၢၢ်အအါကတၢၢ်န့ၣ် ပလိၣ်ဘၣ်က့ၤပဝဲဒၣ်တၢ်သဘျ့လီၤ. ဒီးပလိၣ်ဘၣ်က့ၤပထံပကီၢ်တၢ်ထဲသိးတုၤသိး ဒီးပမ့ၢ်အိၣ်ဒၣ်ဒ်အံၤ ပမ့ၢ်အိၣ်မံသူၣ်မံသးဒၣ်ဒ်အံၤ ကိးနံၤဒဲး ပတဆိကမိၣ်ဆိကမးတၢ်ဘၣ်. ပသူၣ်သးမ့ၢ်တဟူးဂဲၤလၢပကမၤန့ၢ်က့ၤပထံပကီၢ်ဘၣ်န့ၣ် ဖဲပစိၤအံၤ မ့ၢ်တဒုးက့ၤပထံပကီၢ် ပဒုးက့ၤပတၢ်သဘျ့ ပကအိၣ်မံသူၣ်မံသးဒၣ်ဒ်အံၤဒုန့ၣ် ပတၢ်အံၤန့ၣ် ခါဆူညါ ကးထီၣ်ဖဲအံၤဒီးဆူညါန့ၣ် ပဝဲပပှၤကညီဖိအံၤ ပကတူၢ်ဘၣ် ပသုးမီၤစိရိၤတဖုလၢအိၣ်လၢကီၢ်ပယီၤပူၤလၢမၤအၢမၤနးဂၢၢ်ဆူၣ်န့ၣ် ပဒူဖိသဝီဖိပထံဖိကီၢ်ဖိအတၢ်လီၢ်တၢ်ကျဲအံၤန့ၣ် အဝဲန့ၣ်ပကတူၢ်ဘၣ်ပဝဲတစိၤဒီးတစိၤလီၤ. အဃိန့ၣ်ဒီး ခဲကနံၣ်အံၤန့ၣ် ပလိၣ်ဘၣ်သးလၢပပှၤကလုာ် ထံဖိကီၢ်ဖိလၢကီၢ်ပူၤကီၢ်ချၢမ့ၢ်ဂ့ၤန့ၣ် ပကဆၢထၢၣ်ဒီးသကိး ပကမၤသကိးတၢ် ဒီးပကဖီၣ်လီၤစုကျၢၤကျၢၤဂုာ်ကျၢၤကျၢၤ တဂၤလၢပသနၢၣ်ဒၣ်ပဝဲ ဒ်သိးဒီးပခိၣ်ပနၢ် ပကကွၢ်လိပခိၣ်ပနၢ်လၢအခဲအံၤလၢဆၢထၢၣ်လၢကီၢ်သူလ့ၤအပူၤ လၢဆၢထၢၣ်ဒုးတၢ် ခိၣ်နၢ်ဖဲလဲၣ်တဂၤလဲၣ် ပတယုာ်ဒီးကိးတၢ်အမံၤဘၣ်. ပခိၣ်ပနၢ်လၢအမၤဂ့ၤတၢ်ဒီး ပထံဖိကီၢ်ဖိ ဆီၣ်ထွဲအီၤလီၤ. ဒီးပခိၣ်ပနၢ်လၢအဒၢဒၣ်လၢအပှၤကလုာ်အဂီၢ် ကိးမုၢ်နံၤဒဲးတအိၣ်လၢ တၢ်ကစုဒုအပူၤဘၣ်, အိၣ်ဝဲဒၣ်လၢတၢ်ဟူးတၢ်ဂဲၤလၢတၢ်ဒုးပျီပူၤမ့ၢ်ဂ့ၤ, လၢတၢ်ရဲၣ်တၢ်ကျဲၤလၢဖိလံၤသုးမုၢ်သံၣ်ဘိကအီၣ်ဘၣ်အဂီၢ်မ့ၢ်ဂ့ၤန့ၣ်, အဝဲန့ၣ်ကြၢးပဝဲဒၣ် ထံဖိကီၢ်ဖိဒီးပဝဲဒၣ် သုးမုၢ်သံၣ်ဘိလၢဂၤသ့ၣ်တဖၣ်ညါ ပကကြၢးကွၢ်လိ ဒီးပကဆၢထၢၣ်မၤသကိးဖီၣ်လီၤစု ပကဟ့ၣ်လီၤသကိးပသး ပကကတိၤဟ့ၣ်ဂံၢ်ဟ့ၣ်ဘါလီၤပသး, တၢ်ကတိၤလၢအပဲာ်အၢပဲာ်သီလိာ်သးဂံၢ်ကျိၤ မ်သုတအိၣ်လၢပဝဲဒၣ် ကညီဖိသ့ၣ်တဖၣ်ညါအကျါလၢတဂ့ၤ, ဒီးပကပာ်ဃူပာ်ဖိးဒီးပသး, သုပတမၤလၢတပိာ်တလိာ်ပဒဲဒုဒုတဂ့ၤ, ဆၢကတီၢ်က့ၤခါခဲကနံၣ်န့ၣ် ပမ့ၢ်လီၤဖးတဖုဂ့ၤတဖုဂ့ၤတဒူၣ်ဂ့ၤတဒူၣ်ဂ့ၤန့ၣ် အဝဲန့ၣ် ပကဘၣ်တၢ်အီၣ်ဂ့ၢ်ပှၤလီၤ. အဃိသတးဒီး ယအဲၣ်ဒိးလၢယသးတဂၤပတၢ်လိၣ်န့ၣ် ပကမၤဃုာ်မၤသကိးလၢအဂ့ၤကတၢၢ် ပုၢ်လၢပုၢ်အလီၢ်, ဝဲၢ်လၢဝဲၢ်အလီၢ်, သုးခိၣ်လၢသုးခိၣ်အလီၢ်, သုးဖိလၢသုးဖိအလီၢ်, ထံဖိကီၢ်ဖိ, ထံဖိကီၢ်ဖိကမျၢၢ်ဖိလၢအလီၢ်, ပခိၣ်ပနၢ်ခိၣ်နၢ်လၢအလီၢ်န့ၣ် ပကဘၣ်ဖံးဃုာ်မၤသကိး တဂၤလၢပသုးနုာ် ပှဲၤတၢ်သ့တၢ်လၢ်အိၣ်ဒီးပှၤန့ၣ် ပကမၤသကိး ဒ်သိးဒီးပပှၤကလုာ်ထံဖိကီၢ်ဖိလၢထံချၢကီၢ်ချၢဆီၣ်ထွဲပဝဲဒၣ်သုးမုၢ်ဒိၣ်သ့ၣ်တဖၣ်ညါ လၢ KNLA မ့ၢ်ဂ့ၤ, လၢ DKBA မ့ၢ်ဂ့ၤ, လၢပဝဲ KNDO မ့ၢ်ဂ့ၤ, ပဝဲဒၣ်တဂၤဒီးတဂၤန့ၣ် ပကသ့ၣ်ညါလီၤပသး ပဖီၣ်တၢ်စုကဝဲၤန့ၣ် လၢမနုၤအဃိလဲၣ်. ပထံဖိကီၢ်ဖိဆီၣ်ထွဲပှၤအံၤ အတၢ်မုၢ်န့ၢ်သးလီအိၣ်မနုၤလဲၣ်. ပကသံကွၢ်လၢက့ၤပသး တဂၤဒီးတဂၤလၢပဖီၣ်တၢ်စုကဝဲၤအံၤ မ်သုပတဖီၣ်တၢ်စုကဝဲၤလၢ ဖီၣ်လၢာ်မုၢ်နံၤလၢာ်မုၢ်သီတဂ့ၤ. ဒီးသုပဖီၣ်တၢ်စုကဝဲၤ မ်သုတကဲထီၣ်က့ၤ တၢ်ကီတၢ်ခဲတၢ်ဘၣ်တံာ်တာ်လၢပဝဲထံဖိကီၢ်ဖိအဂီၢ်တဂ့ၤန့ၣ် အဝဲန့ၣ်မ့ၢ်ယတၢ်မုၢ်လၢ်. ပဖီၣ်တၢ်စုကဝဲၤအံၤ ခီဖျိသးလၢပလိၣ်ဘၣ်က့ၤသးပထံပကီၢ် ပလိၣ်ဘၣ်က့ၤသးတၢ်သဘျ့ ပကပာ်ဃူပာ်ဖိးလိာ်သး သုးမီၤစိရိၤတဖုညါလၢအအိၣ်လၢ ကီၢ်တဘ့ၣ်အပူၤအံၤလၢကီၢ်ပူၤအံၤန့ၣ် အဝဲသ့ၣ်မ့ၢ်တလီၤမၢ်ကွံာ်ဘၣ်န့ၣ် ပသးသမူဟးထီၣ်ဒၣ်လဲာ်န့ၣ် အဝဲသ့ၣ်တဟ့ၣ်ပှၤတၢ်မုာ်တၢ်ခုၣ်ဘၣ်. အဃိန့ၣ် ဖဲပဂံၢ်ပဘါအိၣ်ဒီးပှၤအဆၢကတီၢ်န့ၣ် ပကဘၣ်ဒုးလီၤပှီၢ်ကွံာ်အဝဲသ့ၣ်န့ၣ် တီနံလီၤ. အဝဲန့ၣ် အဃိန့ၣ် ပလိၣ်ဘၣ်သးလၢပထံဖိကီၢ်ဖိ ပှၤသးစၢ်သ့ၣ်တဖၣ်ညါလၢထီၣ်ဂ့ၤခဲကဲအံၤန့ၣ်န့ၣ် ကဆီၣ်ထွဲပှၤ လၢတၢ်စံးတၢ်ကတိၤမ့ၢ်ဂ့ၤ, လၢစုအတၢ်ဟ့ၣ်မ့ၢ်ဂ့ၤ, ပှဲၤအထီၣ်ဘး ပှဲၤတၢ်သ့တၢ်လၢ်အိၣ်ဒီးပပှၤကလုာ်. အဃိန့ၣ် ပဒီပုၢ်ဝဲၢ် ဖိဒိၣ်ကၢ်လံၤ ပှၤသူၣ်က့သးပှၢ်လၢသူၣ်က့သးပှၢ်အိၣ်လၢမံသ့ၣ်ပှၢ်တီၢ်အကတီၢ် ဒၣ်လဲာ်န့ၣ် အဝဲသ့ၣ်ဆီၣ်ထွဲတ့ၢ်ပှၤအါလံ ဒီးပပှၤကလုာ်န့ၣ် ဆၢကတီၢ်မုၢ်မဆါခဲကနံၣ်အံၤန့ၣ် ဆီၣ်ထွဲတ့ၢ်ပှၤအါလံ, လိၣ်က့ၤဒၣ်လၢပဝဲဒၣ်လၢပခိၣ်ပနၢ်မ့ၢ်ဂ့ၤ, လၢပဝဲသူၣ်ဒူမ့ၢ်ဂ့ၤန့ၣ် ပဖီၣ်တၢ်စုကဝဲၤသ့ၣ်တဖၣ်ညါန့ၣ် လိၣ်က့ၤဒၣ်လၢပဝဲပမၤတၢ်လီၤ. အဃိန့ၣ် ပခိၣ်ပနၢ် လၢထံချၢကီၢ်ချၢထံလိာ်ကီၢ်ပူၤ လၢ state တဘ့ၣ်ဘၣ်တဘ့ၣ် ပထံဖိကီၢ်ဖိ ခီဖျိသးလၢဆီၣ်ထွဲပှၤအဲၣ်ပှၤအဃိန့ၣ် ပဝဲဒၣ်တၢ်ပၢၢ်ဆၢဖိန့ၣ် ပဆၢထၢၣ်ဂုာ်ကျုာ်အိၣ်ဝဲတုၤမုၢ်မဆါတနံၤလီၤ. တၢ်ပၢၢ်ဆၢအံၤလီၤမၢ်တနံၤဘၣ်. အတၢ်လီၢ်တၢ်ကျဲမ့ၢ်လီၤဒၣ်လဲာ်န့ၣ် လီၤလီၤ. မ့မ့ၢ်လၢသုးမုၢ်သံၣ်ဘိအိၣ်တ့ၢ်ဝဲဒၣ်ထီဘိလီၤ. အိၣ်တ့ၢ်ဝဲဒၣ်အဃိန့ၣ် ပကဘၣ်မၤတၢ်လၢပပှၤကလုာ်အဂီၢ် ကၠိတကၠိလဲၤတကၠိဟဲန့ၣ် ပ ပဝဲဒၣ်ခါဆူညါလီၤက့ၤလၢပဖိကၠိလံၤကၠိန့ၣ်, ပဖိပလံၤလၢကတူၢ်ဘၣ်ခီၣ်ဘၣ်က့ၤတၢ်န့ၣ်, အတၢ်သူၣ်ဒူသးဒူမ့ၢ်တအိၣ်ထဲသိးပဝဲသ့ၣ်ဘၣ်အံၤန့ၣ်, ဖဲလီၢ်လီၢ်န့ၣ် ကဘၣ်ကဲဝဲဒၣ်သုးမီၤစိရိၤအံၤအကုၢ်လီၤ. အဃိန့ၣ်, တၢ်ဒုးအံၤန့ၣ် ပကမၤဝံၤက့ၤဖဲဒၣ်ပကၠိအံၤလီၤ. အဝဲန့ၣ်လၢယနီၢ်တဂၤယတၢ်ဆိကမိၣ်န့ၣ် ပကမၤဝံၤက့ၤဖဲဒၣ်ပဝဲဒၣ်ပကၠိအံၤလီၤ. တုၤလၢပဖိပလံၤအကၠိန့ၣ်, ပမုၢ်လၢ်လၢပဖိပလံၤန့ၣ်, တဘၣ်ဖီၣ်ဝဲဒၣ် မ့ၣ်အူအံၤ တၢ်စုကဝဲၤ လၢကဘၣ်ထီဒါအဒုၣ်အဒါန့ၣ် ပမုၢ်လၢ်လၢတအိၣ်လၢၤဘၣ်. တုၤလၢလီၤက့ၤလၢပဖိကၠိလံၤကၠိန့ၣ် ပအဲၣ်ဒိးလၢအိၣ်ဘၣ်က့ၤဒီးတၢ်သဘျ့, အိၣ်ဘၣ်က့ၤဒီးတၢ်မုာ်တၢ်ခုၣ်, အိၣ်ဘၣ်က့ၤဒီးတၢ်ခွဲးတၢ်ယာ်, ကညီဖိ ကညီဖိကဘၣ်စံၣ်ညီၣ်ပၢလီၤဒၣ်အသး, ကညီဖိ ကညီဖိကဘၣ်ကွၢ်ထွဲလီၤဒၣ်အသး, သုပတဟ့ၣ်သုးမီၤစိရိၤ လၢအအၢအသီအနးတဖုအံၤ ပၢပှၤတဂ့ၤန့ၣ် အဃိန့ၣ် ဖဲပကၠိအံၤန့ၣ် ပကဘၣ်ဆၢထၢၣ်မၤသကိးဃူဃူဖိးဖိး, ပှဲၤတၢ်အိၣ်ဒီးပှၤ, ပှဲၤကစၢ်ယွၤဟ့ၣ်သါပှၤ, ပတၢ်စုကဝဲၤမ့ၢ်ဂ့ၤ, ပတၢ်အီၣ်တၢ်အီမ့ၢ်ဂ့ၤ, ပတၢ်ကူတၢ်ကၤမ့ၢ်ဂ့ၤ, ပှဲၤအအိၣ်န့ၣ် ပကဘၣ်ဆၢထၢၣ်မၤသကိး ကိးဂၤဒဲး. အဃိန့ၣ် ယလိၣ်ဘၣ်သးလၢ ပထံဖိကီၢ်ဖိ ဒီးပဝဲသုးမုၢ်သံၣ်ဘိအံၤန့ၣ် တၢ်ကဒူးကဒ့ၣ်လိာ်သး, တၢ်ပဲာ်အၢပဲာ်သီလိာ်သးဂံၢ်ကျိၤ, တၢ်ထီဒုၣ်ဒါလိာ်သးသုတအိၣ်တဂ့ၤ. ပဝဲကညီဖိလၢအလီၤပြံလီၤပြါလီၤက့လီၤဖး, DKBA မ့ၢ်ဂ့ၤ, KNDO မ့ၢ်ဂ့ၤ, ကလုာ်ဒူၣ်ဖိတီဒီတဒူၣ်န့ၣ် ပကပာ်ဃူပာ်ဖိးလီၤက့ၤပသး, ဒီးပကဒုးသကိးလီၤပှီၢ်ဝဲသုးမီၤစိရိၤ ဖဲဒၣ်ပကၠိဆၢကတီၢ်က့ခါခဲအံၤလီၤ. ဆၢကတီၢ်က့ခါတၢ်ခွဲးတၢ်ယာ်ဖဲအိၣ်ဒီးပှၤအခါအံၤန့ၣ်, ပမ့ၢ်တမၤလၢၤဘၣ်န့ၣ် ခါဆူညါန့ၣ် တၢ်ခွဲးတၢ်ယာ်ဒ်အံၤမ့ၢ်တအိၣ်ဒီးပှၤလၢၤဘၣ်န့ၣ် ပဝဲကညီဖိသ့ၣ်တဖၣ်ညါ လၢပဒိးကိးသးကညီဖိဆ့ပျိၢ်ဆ့မူၣ်သူအဖိသ့ၣ်တဖၣ်ညါန့ၣ်, လၢသုးမီၤစိရိၤသူၣ်ဆါသးဆါသူၣ်ဟ့သးဟ့ပှၤအံၤန့ၣ်, တၢ်ကမၤအသးဒီးပှၤဒ်လဲၣ်န့ၣ် ပကသံဂီၢ်ဆိလီၤပသးတဂၤဒီးတဂၤ. အဃိန့ၣ် ယတၢ်မုၢ်လၢ်အဒိၣ်ကတၢၢ်န့ၣ်လၢ ပကဘၣ်အိၣ်က့ၤဒီးတၢ်ဃူတၢ်ဖိးတၢ်အဲၣ်တၢ်ကွံ, ပဝဲလၢထံချၢကီၢ်ချၢမ့ၢ်ဂ့ၤ, လၢထံလီၢ်ကီၢ်ပူၤမ့ၢ်ဂ့ၤ, ပမ့ၢ်ဒၣ်ကညီဖိဒ်သိးသိးလီၤအဃိန့ၣ် ပကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ပကပာ်ဃူပာ်ဖိးလိာ်သးကိးဒံကိးနီၢ်ဂၤဒဲး, ပကအိၣ်ဒီးတၢ်ဃ့သကွံာ်ကညးလၢကစၢ်ယွၤဒ်သိးဒီး ကစၢ်ယွၤကဟ့ၣ်က့ၤပှၤ ပထံပကီၢ်, ဒီးပကမၤနၢၤတၢ်လၢယွၤအမံၤတဖျၢၣ်အဃိန့ၣ်, တနံၤဒီးဆူညါန့ၣ် မ့ၢ်ယတၢ်မုၢ်လၢ်လၢပကအိၣ်ဃူအိၣ်ဖိး ပကမၤသကိးတၢ်, ပကအိၣ်ဒီးတၢ်အဲၣ်တၢ်ကွံတုၤလၢတၢ်လၢတၢ်ပှဲၤတုၤလၢတၢ်သဘျ့န့ၣ်တစုန့ၣ် လၢဝီၤဒီးနၣ်ရံၣ်န့ၣ်သရၣ် မ့ၢ်ဒၣ်ယတၢ်ဟ့ၣ်ဂံၢ်ဘါက့ၤယထံဖိကီၢ်ဖိလၢကီၢ်ချၢကီၢ်ပူၤခဲလၢာ်န့ၣ်လီၤ. တၢ်ဘျုး.